မုၢ်မုၢ်နံၤ လံာ်စီဆှံအဆၢဖိတဖၣ် ယိၤဟၣ်အဆၢဒိၣ် 16 အဆၢဖိ 21, အဂ့ၢ်ဒ်အံၤ, အမုၢ်အလါဘၣ်လံ, မ့မ့ၢ်တုၤဖိသၣ်အိၣ်ဖျဲၣ်ဝဲဒီး, သးခုဝဲလၢပှၤကညီတဂၤအိၣ်ဖျဲၣ်လၢဟီၣ်ခိၣ်ချၢသတးဒီး, တသ့ၣ်နီၣ်ထီၣ်က့ၤလၢၤဘၣ်အတၢ်နးတၢ်ဖှီၣ်ဘၣ်. တၢ်ကတိၤဒိအဆၢဒိၣ် 31 အဆၢဖိ 10 တုၤလၢ 11, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိးန့ၢ်တၢ်မျၢ်တက့ၢ်လီၤ. အဝၤအသးသန့ၤအသးလၢအီၤ, ဒီးအတၢ်အါထီၣ်တစှၤလီၤဘၣ်. တၢ်ကတိၤဒိအဆၢဒိၣ် 31 အဆၢဖိ 12 တုၤလၢ 13, မၤအီၤလၢတၢ်ဂ့ၤဒီးတမ့ၢ်ဘၣ်လၢတၢ်အၢတစိၤဒၣ်အီၤလီၤ. ဃုန့ၢ်သိအဆူၣ်ဒီးဘဲ, ဒီးမၤဒၣ်တၢ်လၢအစုလီၤ. တၢ်ကတိၤဒိအဆၢဒိၣ် 31 အဆၢဖိ 14 တုၤလၢ 15, မၤသးဒ်ပှၤကၤတၢ်ဖိအကဘီအသိးန့ၣ်, ဟဲစိာ်တၢ်အီၣ်လၢအယံၤလီၤ. လၢတၢ်ခံးဒံးန့ၣ် ဂဲၤဆၢထၢၣ်ဒီးဒုးအီၣ်အပှၤဟံၣ်ဖိ, ဒီးဟ့ၣ်လီၤအခ့အပှၤပိာ်မုၣ်အဂီၢ်လီၤ. တၢ်ကတိၤဒိအဆၢဒိၣ် 31 အဆၢဖိ 16 တုၤလၢ 17, ကွၢ်ဆိကမိၣ်ဝဲလၢဟီၣ်ခိၣ်တကဝီၤ, ဒီးပှ့ၤန့ၢ်ဝဲလီၤ. သူၣ်စပံးလီၢ်လၢအစုအတၤသၣ်လီၤ. ကံၣ်တူာ်အယီၢ်ဒ့လၢတၢ်ဂံၢ်တၢ်ဘါ, ဒီးပာ်ဆူၣ်ထီၣ်အစုဒုၣ်လီၤ. တၢ်ကတိၤဒိအဆၢဒိၣ် 31 အဆၢဖိ 18 တုၤလၢ 19, သ့ၣ်ညါဝဲလၢကၤတၢ်မ့ၢ်အဂ့ၤလီၤ. အမ့ၣ်အူဒၢတလီၤပံာ်လၢမုၢ်နၤဘၣ်. ပာ်အစုလၢနီၣ်ဘ့ဘဲအလိၤ, ဒီးအစုဟံးဃာ်ကဟၣ်စုဝံၤဘဲလီၤ. တၢ်ကတိၤဒိအဆၢဒိၣ် 31 အဆၢဖိ 20, သလၣ်ထီၣ်အစုလၢပှၤဘၣ်နးဘၣ်ဖှီၣ်အဂီၢ်, ဒီးယူာ်ထီၣ်အစုဆူပှၤဖှီၣ်ဖိယာ်ဖိအအိၣ်လီၤ. တၢ်ကတိၤဒိအဆၢဒိၣ် 31 အဆၢဖိ 21 တုၤလၢ 22, တပျံၤဘၣ်မူခိၣ်ဖီလၢအပှၤဟံၣ်ဖိအဂီၢ်ဘၣ်. အဂ့ၢ်ဒ်အံၤ, အပှၤဟံၣ်ဖိကူဝဲသိးဝဲဒီးတၢ်ဂီၤလီၤ. မၤဝဲဒီးယၢ်လုာ်လၢအလီၢ်မံအဂီၢ်လီၤ. အကူအသိးမ့ၢ်ဖှီဝါကစှၤ, ဒီးလုာ်တကုာ်လီၤ. တၢ်ကတိၤဒိအဆၢဒိၣ် 31 အဆၢဖိ 23 တုၤလၢ 24, တုၤအဝၤဆ့ၣ်နီၤဝဲလၢပဲတြီအပူၤ, လၢထံဧိၤကီၢ်ဧိၤအပှၤသးပှၢ်အကျါန့ၣ်ဒီး, ပှၤသ့ၣ်ညါအီၤလီၤ. မၤဝဲလၢတၢ်အကူအသိးဖှီဝါကစှၤ, ဒီးဆါကွံာ်ဝဲ, ဒီးဟ့ၣ်လီၤယီၢ်တကိးတဖၣ်လၢပှၤကၤတၢ်ဖိလီၤ. တၢ်ကတိၤဒိအဆၢဒိၣ် 31 အဆၢဖိ 25, တၢ်ဂံၢ်တၢ်ဘါ, ဒီးတၢ်လၤကပီၤန့ၣ်မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. တၢ်ကတိၤဒိအဆၢဒိၣ် 31 အဆၢဖိ 26, အဲးထီၣ်အတၤခိၣ်အိၣ်ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ်အိၣ်ဝဲလၢအပျ့ၤလိၤလီၤ. တၢ်ကတိၤဒိအဆၢဒိၣ် 31 အဆၢဖိ 27 တုၤလၢ 28, ကွၢ်ဝဲလၢအပှၤဟံၣ်ဖိအကျဲကစီဒီ, တအီၣ်တၢ်အကၢၣ်အကိၣ်ဘၣ်. အဖိဂဲၤဆၢထၢၣ်, ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. 1 သ့းစၤလနံ အဆၢဒိၣ် 2 အဆၢဖိ 7, မ့မ့ၢ်ပမ့ၢ်ပှၤအသးစူၤလၢသုကျါဒ်ပှၤကွၢ်ဖိအံးက့ၤကွၢ်က့ၤအဖိဒၣ်ဝဲအသိးလီၤ. ဝံယၡါယၤအဆၢဒိၣ် 49 အဆၢဖိ 15, ပိာ်မုၣ်ကသးပ့ၤနီၣ်အဖိလၢအအီနုၢ်တုၤအတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲဒၣ်လဲာ်န့ၣ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. 2 မိၤၡ့အဆၢဒိၣ် 2 အဆၢဖိ 7 တုၤလၢ 10, ဒီးအဝဲၢ်မုၣ်စံးဘၣ်ဖၤရိၤအဖိမုၣ်, ယဘၣ်လဲၤကိးန့ၢ်နၤလၢပှၤအံၤဘြံၤမုၣ်လၢအဒုးအီနုၢ်တၢ်တဂၤ, ဒ်သိးအကဒုးအီနုၢ်ဖိသၣ်အံၤလၢနဂီၢ်စ့ၢ်ကီးဧါ. ဒီးဖၤရိၤအဖိမုၣ်န့ၣ်စံးဘၣ်အီၤ, လဲၤတက့ၢ်. ဒီးပမုၣ်ကနီၤတဂၤန့ၣ် လဲၤကိးန့ၢ်ဖိသၣ်အမိၢ်လီၤ. ဒီးဖၤရိၤအဖိမုၣ်စံးဘၣ်အီၤ, က့ၤစိာ်ဖိသၣ်တဂၤအံၤ, ဒီးဒုးအီနုၢ်အီၤလၢယဂီၢ်တက့ၢ်. ဒီးယကဟ့ၣ်နဘူးနလဲလီၤ. ဒီးပိာ်မုၣ်န့ၣ်ဟံးန့ၢ်ဖိသၣ်, ဒီးဒုးအီနုၢ်အီၤလီၤ. ဒီးဖိသၣ်ပိာ်ခွါန့ၣ်ဒိၣ်ထီၣ်, ဒီးအမိၢ်ဟဲက့ၤစိာ်အီၤဆူဖၤရိၤအဖိမုၣ်အအိၣ်, ဒီးကဲထီၣ်အဖိခွါ, ဒီးယုၢ်ဝဲအမံၤလၢစီၤမိၤၡ့, အဂ့ၢ်ဒ်အံၤ, စံးဝဲဒၣ်, ယထုးထီၣ်အီၤလၢထံကျါလီၤ. 1 စီၤပၤအဆၢဒိၣ် 3 အဆၢဖိ 24 တုၤလၢ 27, ဒီးစီၤပၤစံးဝဲဒၣ်, ဟဲစိာ်န့ၢ်ယၤလၢနးတဘ့ၣ်တက့ၢ်. ဒီးပှၤဟဲစိာ်နးတဘ့ၣ်ဆူစီၤပၤအမဲာ်ညါလီၤ. ဒီးစီၤပၤစံးဝဲဒၣ်, ဖှဲးသ့ၣ်ဖးဖိသၣ်လၢအမိၢ်န့ၢ်ခံခီ, ဒီးဟ့ၣ်လီၤအီၤတဂၤတခီတဂၤတခီတက့ၢ်. ဒီးပိာ်မုၣ်လၢဖိသၣ်လၢအမိၢ်ဝဲမ့ၢ်အတၢ်တဂၤန့ၣ် ကတိၤတၢ်ဒီးစီၤပၤ, အဂ့ၢ်ဒ်အံၤ, အသးအိၣ်အဖိ, ဒီးစံးဝဲဒၣ်, ယကစၢ်ဧၢ, ဟ့ၣ်လီၤအီၤလၢဖိသၣ်လၢအမူဝဲ, ဒီးမၤသံအီၤလ့ၤတက့ၢ်တဂ့ၤ. ဒီးအဝဲတဂၤန့ၣ်စံးဝဲဒၣ်, ယတၢ်ဂ့ၤဂ့ၤ, နတၢ်ဂ့ၤဂ့ၤ, မ်အသုတမ့ၢ်တဂ့ၤ, ဖှဲးသ့ၣ်ဖးအီၤတက့ၢ်. ဒီးစီၤပၤစံးဆၢတၢ်ဒီးစံးဝဲဒၣ်, ဟ့ၣ်လီၤအီၤလၢဖိသၣ်လၢအမူဝဲတက့ၢ်, ဒီးမၤသံအီၤလ့ၤတက့ၢ်တဂ့ၤ, အဝဲဒၣ်န့ၣ်မ့ၢ်အမိၢ်လီၤ. တၢ်ကတိၤဒိအဆၢဒိၣ် 6 အဆၢဖိ 20 တုၤလၢ 22, ယဖိခွါဧၢ, တိၢ်န့ၢ်နပၢ်အတၢ်မၤလိာ်တက့ၢ်. ဒီးဟးသဒါနမိၢ်အတၢ်သိၣ်တဂ့ၤ. ဆၢထၢၣ်အီၤလၢနသးအလိၤတထံၣ်ဃီ, ဆၢထၢၣ်အီၤလၢနကိာ်လိၤတက့ၢ်. တုၤနလဲၤတၢ်ဒီး ကဆှၢနၤ, တုၤနမံလီၤဒီး ကပၢၤနၤ, ဒီးတုၤနဖုသံနီၣ်ထီၣ်ဒီး ကကတိၤတၢ်ဒီးနၤလီၤ. တၢ်ကတိၤဒိအဆၢဒိၣ် 23 အဆၢဖိ 22, ကနၣ်နပၢ်လၢအထီၣ်ဖိနၤအကလုၢ်တက့ၢ်. ဒီးတုၤနမိၢ်သးပှၢ်ဒီး မၤတရီတပါအီၤတဂ့ၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.